ကဲ ကဲ, နံၤလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ် တနံၤညါ ယအိၣ်ဒီးတၢ်ကစီၣ်လီၤနံၤတခါ, တၢ်ကစီၣ်တခါ ယဟံးန့ၢ်ဝဲဒၣ်လၢ Amri News အတၢ်ကစီၣ် တမူတကိးသ့ၣ်, တၢ်ကစီၣ်တခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီးလၢ ပှၤမူၤသံးအဂ့ၢ်အကျိၤ တၢ်ကစီၣ်တခါအံၤန့ၣ် ကဲထီၣ်သးလၢ จังหวัดระยอง လၢ อำเภอปลวกแดง တကပၤနီၤ တမူတကိးသ့ၣ်နီၤ, တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်တနံၤညါလီၤ တဲဝဲဒၣ်လၢ กู้ภัย လၢ ปลวกแดง လၢ ระยอง န့ၣ်ဒီး ပှၤတဲပၠးဘၣ်အီၤနီၤ ပှၤတဲဟဲတဲဘၣ်အီၤလၢ ပှၤထံၣ်ဝဲဒၣ်ပှၤသံတဂၤလၢကါပူၤန့ၣ် ပှၤတဂၤန့ၣ် ဘၣ်တၢ်ခးသံအီၤ, နီၤ ခဲခဲအံၤန့ၣ် အသွံၣ်န့ၣ် လီၤလူဝဲဒၣ်လၢကါပူၤန့ၣ် နတလိၣ်တဲဘၣ်, နီၤ ဒီဒူၣ်ညါ တုၤလၢ กู้ภัย သ့ၣ်တဖၣ်န့ၣ်ဒီး ဒိးန့ၢ်ဘၣ်တၢ်ကစီၣ်ကန့ၣ်ဘျီ กู้ภัย န့ၣ် ကရီလဲၤလီၤထံကီၢ်လီၤ, ဒီးတုၤလၢ กู้ภัย လဲၤလီၤတုၤဖဲတၢ်လီၢ်ဖဲန့ၣ်ဘျီန့ၣ်ဒီး ဘၣ်ဝဲဒၣ်ဖဲတၢ်ပတုာ်မီတကါအလီၢ်, ဒီးထံၣ်ဝဲဒၣ်မီတကါသူသူပတုာ်ဝဲန့ၣ်တခိၣ်, မီတကါသူသူတခိၣ်န့ၣ် အဝဲမ့ၢ်ကါချံး, အဝဲပတုာ်ဝဲဒၣ်ဖဲ တၢ်ပတုာ်မီတကါအလီၢ်န့ၣ်, ဝံၤလီၤန့ၣ် กู้ภัย သ့ၣ်တဖၣ်န့ၣ် ဒ်သိးလၢအမူအဒါလီၤနီၤ တုၤလၢလဲၤတုၤဘျီန့ၣ်ဒီး ဘၣ်သူဝဲဒၣ်ပျံၤ, ဘၣ်စၢၤန့ၢ်ဝဲဒၣ်တၢ်လီၢ်မး, ဒ်သိးလၢသုတဟ့ၣ်ပှၤလၢတၢ်ချၢသ့ၣ်တဖၣ်လဲၤနုာ်လီၤတဂ့ၤ, ဖဲလၢ กู้ภัย စၢၤလီၤပျံၤဝံၤအလီၢ်ခံဘျီဒီး กู้ภัย န့ၣ် ဆဲးကျိးဝဲဒၣ်ပၢၤကီၢ်လၢ สภ.ปลวกแดง နီၤ မၢဟဲလီၤကွၢ်ဝဲဒၣ် တၢ်ဂ့ၢ်တၢ်ကျိၤတခါအံၤ, ဖဲန့ၣ်အခါန့ၣ်ဒီး ပှၤဘၣ်မူဘၣ်ဒါလၢမ့ၢ်ဝဲဒၣ် กู้ภัย န့ၣ်ဒီး အဝဲကလဲၤနုာ်လီၤကွၢ်ကၠူၣ်ဝဲဒၣ်တၢ်လၢမီတကါပူၤမး မ့ၢ်ပှၤသံတဂၤန့ၣ် မ့ၢ်အပိာ်မုၣ်အပိာ်ခွါ ဖဲလၢလဲၤကွၢ်ကၠူၣ်ဝဲဒၣ်အခါန့ၣ်ဒီး ပှၤလၢအိၣ်လၢကါပူၤတဂၤန့ၣ် အတသံဒံးဒီး တမူတကိးသ့ၣ်, အဟူးထီၣ်ပူၤယါန့ၣ်မး, ပှၤလၢအိၣ်လၢကါပူၤတဂၤန့ၣ် ဟူးထီၣ်, ဝံၤဘျီန့ၣ်ဒီး အဝဲ ကွၢ်တၢ်ခိၣ်ဃၢၤခိၣ်ဃၢၤယါန့ၣ်ဘျီဒီး အဝဲဖုးဘၣ်သး, အဝဲစံးဝဲဒၣ် กู้ภัย သ့ၣ်တဖၣ်န့ၣ် မတၤဒုကဲထီၣ်သးလဲၣ်, နသုဟဲဒီဒူၣ်ဒီထၢယၤဘၣ်မတၤဒုလဲၣ်, กู้ภัย နာ်က့ဖုးဘၣ်သးယံၤလီၤ. ဒီး ပှၤတဲသးလၢနၤန့ၣ် နသံလံ ပှၤခးသံနၤလၢကါပူၤ, ဝံၤဘျီန့ၣ်ဒီး သးန့ၣ်ဟဲလီၤကွၢ်ကၠူၣ်နၤယါန့ၣ်မး, လၢပှၤလၢအိၣ်လၢကါပူၤတဂၤန့ၣ် တဲဝဲဒၣ်သးတသံဒံးဘၣ်, သးလဲၤအီၣ်သံဝံၤဘျီန့ၣ်ဒီး သးဟဲက့ၤလီၤသးနီၣ်ကါတကဲလၢၤဘၣ်, ဝံၤဘျီန့ၣ်ဒီး သးပတုာ်ဖဲအံၤ, သးဆိကမိၣ်သးသးကမံဆူၣ်ထီၣ်သးဂံၢ်တစဲးဖိ တုၤလၢပၢၤကီၢ်ဟဲလီၤတုၤလီၤဒီး ပၢၤကီၢ်နာ်က့တယာ်တၢ်ခိၣ်တၢ်ခံတဘၣ်က့ဘၣ်, ကကလီၤသုတၢ်ဂ့ၢ်တၢ်ကျိၤတခါ, ဝံၤလီၤန့ၣ်ဒီး ပၢၤကီၢ်န့ၣ် ကိးဝဲဒၣ်ပှၤလၢအလဲၤတၢၢ်တၢ်တဂၤန့ၣ်, ပှၤလၢအလဲၤတၢၢ်တၢ်တဂၤန့ၣ်န့ၣ် ယိၤတဲဝဲဒၣ် เล่าเป็นตุเป็นตะ နီၤ, အတဲတၢ်န့ၣ် နကနၣ်န့ၣ် ပှၤဘၣ်ဂ့ၢ်ဘၣ်ကျိၤက့ၤမး ပှၤလၢအလဲၤတၢၢ်တၢ်တဂၤန့ၣ် တဲဝဲဒၣ်သးလဲၤအီၣ်သံဒီးသးတကိး, ဝံၤလီၤန့ၣ်ဒီး သးတကိးန့ၣ် တၢ်ပာ်တ့ၢ်သးလၢကျဲ, သးဟဲက့ၤလၢခီၣ်လီၤဒီး သးထံၣ်လၢမီတကါသူသူတခိၣ်အံၤ, မီတကါသူသူတခိၣ်အံၤ သးဆိကမိၣ်သးလၢသးကမၢန့ၣ် အလဲၤဆှၢသးမး, ခီဖျိလၢသးန့ၣ် မူၤလံဟးတကဲလၢၤဘၣ်, တုၤလၢသးလဲၤတုၤလၢမီတကါသူသူတခိၣ်န့ၣ် အခီၣ်ထံးဘျီသးတကွၢ်ကၠူၣ်လီၤ, သးထံၣ်လၢမီတကါ, ပှၤနီၣ်မီတကါတဂၤန့ၣ် အသံလံ ပှၤခးသံကတကျိ အသွံၣ်န့ၣ်လီၤပှဲၤထးဝဲဒၣ်လၢကါပူၤန့ၣ်လီၤ. ပှၤလၢအလဲၤတၢၢ်တၢ်တဂၤန့ၣ် တဲဝဲဒၣ်ကန့ၣ်ဝံၤလီၤန့ၣ်ဒီး ပှၤဘၣ်မူဘၣ်ဒါလၢ กู้ภัย သ့ၣ်တဖၣ်တဲဝဲဒၣ်အတၢ်တသံဒံးဘၣ်, အတၢ်တသံဒံးဘၣ်ကလဲၣ် သးထံၣ်ဒီး အသွံၣ်လီၤယွၤပှဲၤထးဃီဒီး တၢ်ခိၣ်သးဒီးတၢ်ဂ့ၢ်တၢ်ကျိၤတခါအံၤ တမူတကိးသ့ၣ် အဝဲကဲထီၣ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢ กู้ภัย ဧါ ပၢၤကီၢ်သ့ၣ်တဖၣ်န့ၣ် ပှၤကိၣ်သ့ၣ်ဂံၢ်ဆးဒိၣ်မး, ဒီးပၢၤကီၢ်န့ၣ် ဒုးပလီၢ်ဝဲဒၣ်ပှၤတဂၤန့ၣ်, တၢ် နမ့ၢ်ဟးတဲ နမ့ၢ်လဲၤတၢၢ် ကြီတၢ်ကဲအံၤန့ၣ် ပာ်ဖီၣ်နၤသ့, လၢခံန့ၣ်မၤလၢတဂ့ၤနီၤ, ယဆိကမိၣ်သးပၢၤကီၢ်တမၤတၢ်နီတမံၤဘၣ်န့ၣ် ခီဖျိလၢအမူၤသံး, တခီခီလၢမူၤသံးန့ၣ်ဒီး နကိးနံၤန့ၢ်ဝဲလဲၣ်, မဲာ်သၣ်ချံဘၣ်ဒီးအတၢ်န့ၣ် အတၢ်န့ၣ်ဘၣ်ဒီးအမဲာ်သၣ်ချံန့ၣ် ကကၢၣ်ကြးနးတချုး, လဲၤလီၤကွၢ်ကၠူၣ်တၢ်လီၤဒုး အါ ပှၤတဂၤသံလံဒီး တၢ်ဃိသတးဒီး အဝဲတၢၢ်ဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်, တုၤလၢပှၤဘၣ်မူဘၣ်ဒါဟဲလီၤတုၤဘျီ တမ့ၢ် ပှၤတသံဒံး ပှၤလ့ကဒဲဒံးဒီး အပှၤ မ့မ့ၢ်လၢပှၤလၢအိၣ်လၢကါပူၤတဂၤန့ၣ်ဒီး အဝဲဃ့ဝံသးစူၤက့ၤဝဲဒၣ်ပှၤလၢ ပှၤတဝီဖိသ့ၣ်တဖၣ်မး ဒီးကူၣ်ဖးယၤပၢၤကီၢ်သ့ၣ်တဖၣ်န့ၣ် တဲဝဲဒၣ်လၢဘၣ်ဝံသးစူၤဘၣ်နသုလီၤနီၤ, ခီဖျိလၢနသုန့ၣ် ဆိကမိၣ်ကမၣ်သးလၢသးန့ၣ်သံလံ, နီၢ်ကီၢ်န့ၣ်သးတသံဒံးဘၣ်, နီၢ်သးလ့ကဒဲဒံးလီၤ, အပှၤ အဝဲန့ၣ်မးတမူတကိးသ့ၣ် တၢ်လၢပှၤမူၤသံးညိ ကကန့ၣ်လီၤ တမူတကိးသ့ၣ် ဘၣ်ဝီန့ၣ် အမဲာ်သၣ်ချံန့ၣ် အကွၢ်တၢ်ကြၢးကြး, တၢ်လၢ ပဆိကမိၣ်တတုၤဘၣ်န့ၣ် အဝဲဆိကမိၣ်ဝဲတုၤ, ပလဲၤထံၣ်လၢပှၤတဂၤန့ၣ် အမံဒီး နလဲၤထံၣ်လၢသံလံ, သံတကးဒံးဘၣ်လၢပှၤခးသံပၠး အနကိးနံၤတန့ၢ်ဘၣ်တၢ်တခါန့ၣ်လီၤ. Okay အဝဲန့ၣ် မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တနံၤညါအံၤ တၢ်ဘျုး.